ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤ 13 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ ကတဲဘၣ်တၢ်ကစီၣ်ခိၣ်တီအိၣ်ဝဲလွံၢ်ထံၣ်နီၤ. တၢထံၣ်န့ၣ် သုးက့လွံၢ်နီၤ ဖဲကၠီၣ်နံၤမီၤ PDF နုာ်ခးသဖှိဝဲဒၣ် ပျူစောထီးအဒၢး ဘျီသ့န့ၢ်ဝဲဒၣ် အကျိဒီးကါနီၤ တၢ်ကစီၣ်ပာ်ဖျါတခါ. ခံခါတခါန့ၣ်မ့ၢ်ဝဲလၢ ပကိရိမးအဆၢနီၤ တၢ်ဒုးဆဲးကဲထီၣ်ဝဲဒၣ်ခံသီအိၣ်ဝဲလံနီၤ. တၢ်ကစီၣ်ပာ်ဖျါန့ၣ်တခါနီၤ. တၢ်ကရၢမ့ၢ်လၢလွဲၢ်ကီၢ်နီၤ ဖဲလွဲၢ်ကီၢ်အဝ့ၢ်စဲးဖီကဟၣ်ဝဲၤလီၢ်ခိၣ်သ့ၣ်အဂီၤထံးနီၤ တၢ်ဒုးဆဲးကဲထီၣ်ဝဲဒၣ်ဆူၣ်ဆူၣ်ကလဲာ် တၢ်ကစီၣ်ပာ်ဖျါနီၤ စက်မှုဇုန်မနီၤ. ဒီးလၢလါၡိဝ့ၢ်ကျဲနုာ်လီၤတဖၣ်န့ၣ် စကစ နီၤ ဒုၣ်ဒါသုးမီၤစိရိၤခူၣ်တဲဝဲကျဲဒီးကါခူၣ်ဟီၣ်ခိၣ် ကိးဝဲခူၣ်တဲဝဲဒၣ် လိၣ်မဲာ်ခိၣ်မနီၤ တၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဒိၣ်လီလိကီၢ်ဆၣ်အကိပူၤနီၤ ဖဲကၠီၣ်နံၤမီၤသဝီနီၤ မ့ၢ်ဝဲလၢဒုၣ်ဒါသုးမီၤစိရိၤအစုဒုးစုတီၤဖီလာ်အပျူစောထီးမနီၤ အပှၤသ့ၣ်တဖၣ်န့ၣ် ဘၣ်လၢအက့ၤအိၣ်ဖှိၣ်ဝဲဖဲအဒၢးတဖျၢၣ်အပူၤနီၤ လီလိကီၢ်ဆၣ်ကမျၢၢ်တၢ်ဒီသဒၢသုးမုၢ်ဒိၣ် ပကဖ န့ၣ်တဖၣ်နုာ်လီၤခးသဖှိဝဲအဃိဒီးနီၤ သ့န့ၢ်ဝဲဒၣ်ကျိဖုၣ်န့ၣ်တခိၣ်နီၤ ဒီးကါဒီး phone သ့ၣ်တဖၣ်န့ၣ် မ့ၢ်ဝဲလၢ လီလိပကဖ တၢ်ကစီၣ်ပကျိၤသန့ ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲအပူၤကွံာ် လါယူၤထီၣ်အသီ 10 အခါနီၤ ဖဲမုၢ်ဆါခီနီၤ တနၣ်ရံၣ်အဃိၣ်ဃၢၤဆၢကတီၢ်န့ၣ်နီၤ ဖဲကၠီၣ်နံၤမီၤယူၤအသဝီနီၤ အဝဲဒၣ် ပျူစောထီးအခိၣ်တဂၤနီၤ အဒၢးနီၤ အမံၤလၢ အူစိသၣ်ဒီးနီၤ အသုးကရၢသ့ၣ်တဖၣ်နီၤ အိၣ်ဝဲဒၣ်ဖဲ အိၣ်ဖှိၣ်ဖဲဒၢးတဖျၢၣ်အပူၤမနီၤ ဒီး PDF ဖိသ့ၣ်န့ၣ် နုာ်လီၤခးဖဲန့ၣ်အဃိဒီး အဝဲဒၣ် PDF ဖိပှၤဘၣ်မူဘၣ်ဒါ ပှၤကတိၤတၢ်ပၢတဂၤမ့ၢ်လၢကိးရှဲဒိနီၤ စံးဝဲအသိးသ့ၣ်ညါဝဲဒၣ်နီၤ ပှၤလဲၤနုာ်လီၤခးဖဲန့ၣ်န့ၣ် ပသ့န့ၢ်ဘၣ်ကျိနီၤ ကစၢ်ဒံးဘၣ်တသံဘၣ်နီၤ န့ၢ်ဝဲဒၣ် အကျိဖုၣ်တခိၣ်ဒီးအကါတခိၣ်နီၤ လီလိပကဖသ့ၣ်တဖၣ်န့ၣ်နီၤ PDF ဖိသ့ၣ်တဖၣ်န့ၣ် ဖဲ ပျူစောထီးအဒၢးတဖျၢၣ်န့ၣ်နီၤ အဝဲလဲၤနုာ်လီၤခးဝဲအဃိဒီး ပျူစောထီးအခိၣ်တဂၤမံၤလၢ အူစိသၣ်နီၤ ဒီးအသုးကရၢသ့ၣ်တဖၣ်န့ၣ် ဃ့ၢ်ထီၣ်ပူၤဖျဲးကွံာ်ဝဲဒၣ်ဒီးနီၤ လၢဒၢးကိးပူၤန့ၣ် တၢ်အိၣ်တ့ၢ်ဝဲဒၣ် အူစိသၣ်ဝဲဒၣ်ကျိဖုၣ်တခိၣ်ဒီးအ phone နီၤ ဒီးကါတခိၣ်န့ၣ် တၢ်သ့န့ၢ်ဝဲခဲလၢာ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. အဝဲဒၣ် ပျူစောထီးသ့ၣ်တဖၣ် ဖဲအစံၣ်ထီၣ်ဝဲဆၢကတီၢ်န့ၣ်နီၤ ပှၤနုာ်လီၤခးအီၤန့ၣ် အဝဲသ့ၣ်တဖၣ်န့ၣ်နီၤ ပှၤလဲၤနုာ်လီၤခးလီၤ ပှၤလဲၤနုာ်လီၤရှဲပျီဝဲဖဲအဒၢးပူၤသ့ၣ် ဖဲအဒၢးပူၤန့ၣ် ပှၤသ့န့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤနီၤ. ပျူစောထီးအခိၣ်ဒီးအမံၤလၢအူစိသၣ်တဂၤအံၤန့ၣ် အကါတခိၣ်ဒီးအဝဲဒၣ် ဘၣ်လၢဟဲဝဲခးန့ၣ်လီၤ. အဝဲဟဲဝဲဒၣ်ကါဆၢကတီၢ်န့ၣ် နုာ်လီၤဖဲဒၢးတဖျၢၣ်အပူၤန့ၣ်လီၤ. တမ့ၢ်လၢအူစိသၣ်ဒီး ဟဲဝဲလၢ အဝဲဒၣ်ပျူစောထီးလၢအဂၤသ့ၣ်တဖၣ်ဒၢးတဖျၢၣ်နီၤ. လဲၤနုာ်ဝဲန့ၣ်ဆၢကတီၢ်န့ၣ် ပှၤသ့ၣ်ညါဝဲ အဝဲဒၣ်ပျူစောထီးအခိၣ်လဲၤနုာ်လီၤအဃိန့ၣ် ပှၤလဲၤနုာ်လီၤခးသဖှိဝဲန့ၣ်မးနီၤ. ဒီးအဝဲသ့ၣ်န့ၣ် စံၣ်ထီၣ်ကွံာ်ဝဲပူၤဖျဲးဝဲနီၤ. မ့တမ့ၢ်န့ၣ်သံလဲၤလီၤနီၤ. တၢ်န့ၣ်အသိးန့ၣ် ဝဲဒၣ်ဖဲ တၢ် ပတသ့ၣ်ညါဆိယဲဘၣ်ဒီး ပမ့ၢ်သ့ၣ်ညါဆိလၢပှၤအိၣ် အဝဲဒၣ်ဟဲလၢအဃိန့ၣ် ပှၤအိၣ်ခိးဒီးခးဒီး တၢ်ကသံဒီး ပသ့ၣ်ညါလၢသ့ၣ်ညါကလၢတၢ်ဟဲနုာ်လီၤလံန့ၣ် ပလဲၤနုာ်လီၤတဖိခးယဲနီၤ. ပသ့ၣ်ညါဆိပမ့ၢ်ခိးခးဒီး တၢ်သံကလၢာ်န့ၣ်လီၤနီၤ. ဖဲအဝဲဒၣ်မုၢ်နံၤဝဲ တနံၤဃီဖဲန့ၣ်မဟါတနံၤနီၤ မုၢ်ဟါလီၤ 3 နၣ်ရံၣ်အဆၢကတီၢ်န့ၣ် ပျူစောထီးတနီၤဃီန့ၣ် ဒီးအဟံၣ်ဖိဃီဖိသ့ၣ်တဖၣ်န့ၣ် ဟဲလီၤဝဲဒၣ်ဒီးချံနီၤ, ချံလၢပှၤဖီၣ်ညၣ်မးနီၤ, ချံလၢပှၤဃုအီၣ်ညၣ်ချံသ့ၣ်တဖၣ်န့ၣ်နီၤ, ဟဲလီၤဝဲဖဲန့ၣ်ဆၢကတီၢ်န့ၣ် လီလိပကဖလဲၤဃုဝဲ လဲၤလူၤဃုဝဲမးနီၤ, ဟဲလီၤဝဲဖဲန့ၣ်ဒူၣ်န့ၣ် တၢ်တထံၣ်ဝဲဘၣ်နီၤ, အဟဲလီၤဝဲဒၣ်ဒီး ချံလၢအဃုအီၣ်ညၣ်သ့ၣ်မး ပှၤဖီၣ်ညၣ်ချံနီၤ ငါးဖမ်းယာ်နီၤ, ကန့ၣ်အဃိန့ၣ် အတၢ်ဟဲလီၤဖဲန့ၣ်န့ၣ် အိၣ်ဝဲဒၣ်ခံနွံလံနီၤ, ဘၣ်ဆၣ်န့ၣ် ပှၤလဲၤလူၤဃုအီၣ်ဘၣ် လဲၤဃုသ့ၣ်ညါဘၣ်ဖၢမုၢ်ဒီး ပှၤဃုသ့ၣ်ညါန့ၣ် သ့ၣ်ညါဝဲတၢ်အိၣ်လၢဒၢးတဖျၢၣ်ကိးပူၤဒီး ပှၤလဲၤနုာ်လီၤခးဖဲန့ၣ်လီၤနီၤ. ပျူစောထီးလၢဟဲလီၤဝဲဒီးချံဖီၣ်ညၣ်သ့ၣ်တဖၣ်န့ၣ် ဟဲလီၤအိၣ်ဝဲလၢဒဝဲၢ်တကပၤနီၤ, ဒီးအက့ၤထီၣ်က့ၤဝဲလၢဒဝဲၢ်တကပၤ နသ့ၣ်ညါဘၣ်န့ၣ်လီၤနီၤ. ဖဲလီလိကီၢ်ဆၣ်အကိပူၤ ဖဲကၠီနံၤမီၤသဝီနီၤ ပျူစောထီးသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်လၢပျူစောထီးအိၣ်ဝဲအါကတၢၢ်နီၤ. ဖဲကၠီနံၤမီၤသဝီန့ၣ် ပျူစောထီးန့ၣ် အဝဲဒၣ်ဂံၢ်ဘါအိၣ်ဝဲအါကတၢၢ်, ကနၣ်အသိးန့ၣ် ဖဲပှၤလဲၤနုာ်လီၤခးတၢ်လီၢ်ဒီးန့ၣ် တၢ်ဂံၢ်ဘါအိၣ်ပှၤဃး 20 ညါမ့ၢ်နီၤ. ဘၣ်ဆၣ်သနာ်က့န့ၣ် ပှၤ 20 အဃိန့ၣ် ခးဆှၢပှၤဒီး အဝဲစံၣ်ဖျိး စံၣ်ဝဲ အိၣ်ဖျဲၣ်ဝဲတၢ်သးသမူမးနီၤ. မ့မ့ၢ်နီၢ်တဂၤခံဂၤဒီး ပှၤဖီၣ်ဝဲစံၣ်အီၤန့ၣ်လဲၤဝဲနီၤ. ခီပညီအဂၤ 20 ယဲၢ်ဒီး ပှၤလဲၤထီၣ် ပှၤလဲၤခးဒီးအဝဲစံၣ်ဝဲပူၤမးနီၤ. တၢ်မၤပှၤသ့န့ၢ်ဝဲလၢအကျိဖုၣ်တခိၣ်ဒီး အကါနီၤ ဒီး phone သ့ၣ်တဖၣ် သ့ၣ်တဖၣ်န့ၣ်လီၤနီၤ. အဝဲသုးက့လွံၢ်လီၢ်ကဝီၤ တၢ်ဒုးကစီၣ်အိၣ်ဖဲန့ၣ် ဖုၣ်ဖုၣ်ကိာ်ဖိတဘိနီၤ. ဒီးယကစးတဲဘၣ်ဘၣ်ဒီးလၢ သုးက့လွံၢ်လီၤ ကတဲလၢပကိနီၤ. တဲဖဲပကိ ဖဲပကိရိမးအဆၢနီၤ တၢ်ဒုးစဲးကဲထီၣ်ဝဲဒၣ်ခံသီလံနီၤ. ဖဲပကိကီၢ်ဒိၣ်နီၤ ဖဲကၠိပ့ၤကီၢ်ကီၢ်ဆၣ်ကိပူၤန့ၣ်နီၤ ဒုၣ်ဒါသုးမီၤစိရိၤဒီးတၢ်ပၢဆှၢကရူၢ်သ့ၣ်တဖၣ်န့ၣ် တၢ်ဒုးစဲးကဲထီၣ်ဝဲအိၣ်ဝဲခံသီလံနီၤ. မ့ၢ်ဝဲဒၣ်သးယၤဝတံၤကီၢ်ရ့ၣ် PDF 3801 သုးဒ့ 1 ပှၤမူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤ လါယူၤ 12 သီနံၤ ဂီၤခီ 7 နၣ်ရံၣ်အဆၢကတီၢ် ဖဲကၠိပ့ၤကီၢ် ကၠိပ့ၤကီၢ်အလီၢ်ကဝီၤနီၤ ဖဲပကိရိမးအဆၢနီၤ ဖဲ ဝဲယွၤသဝီနီၤ ဒီး ကဲဆိၣ်ကံသဝီအဂီၤထံးန့ၣ်နီၤ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အသုးကျိၤဟဲထီၣ်ဝဲဒၣ်အဂံၢ်ဘါအိၣ်ပှၤ 70 နီၤ. ဒီးပဝဲဒၣ်တၢ်ပၢဆှၢကရူၢ်န့ၣ် ဘၣ်တိသဝီ တၢ်ခးလိာ်သးကဲထီၣ်ဝဲကတံာ်တာ်ဝဲ 45 မံးနံးဃၣ်ဃၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤတကပၤန့ၣ် တၢ်သံတၢ်ဘၣ်ဒိအိၣ်ထံးအိၣ်ဒၣ်ဃီနီၤ တၢ်မၤတၢ်ဂ့ၢ်တၢ်ကျိၤပသ့ၣ်ညါလီၤတံၢ်တဘၣ်နီၤ. ဒီးဒုၣ်ဒါသုးမီၤစိရိၤန့ၣ် လၢတဲကါနံၤစဲးတကပၤနာ်က့န့ၣ် ဟဲက့ၤထၢထီၣ်တုၤဖဲန့ၣ် အိၣ်ဆီလီၤသးဖဲန့ၣ် ဖဲန့ၣ်တဒူၣ်နီၤ အနီၣ်ဂံၢ်ဒီဒီန့ၣ် အိၣ်ဝဲပှၤ 100 ဘျဲၣ်တဒၣ်. ကန့ၣ်အသိးန့ၣ် ဖဲန့ၣ်လီၢ်ကဝီၤ PDF ဖိသ့ၣ်တဖၣ်ဒီးအဝဲသ့ၣ်န့ၣ် တၢ်ဒုးကဲထီၣ်ဝဲဒၣ် စဲးအသးခံသီလံနီၤ. တၢ်ဒုးသးကဲထီၣ်ဝဲဒၣ်ဖဲ အတခိၣ်တခါန့ၣ် တံာ်တာ်ဝဲ 45 မံးနံးနီၤ. ဒီးဒုၣ်ဒါသုးမီၤစိရိၤန့ၣ် တၢ်သံတၢ်ဘၣ်ဒိအိၣ်ထံးအိၣ်ဒၣ်ဃီနီၤ တၢ်မၤနီၣ်ဂံၢ်ဒီဒီန့ၣ် နီၣ်ဂံၢ်ဒီဒီတခီန့ၣ် တၢ်သ့ၣ်ညါလီၤတံၢ်ဝဲဒံးဘၣ်နီၤ. ဒီးလၢပဝဲဒၣ်တၢ်ပၢဆှၢကရူၢ်ကရၢတပၤန့ၣ်နီၤ တၢ်ဘၣ်ဒိဘၣ်ထံးတအိၣ်ဝဲဘၣ်ဒီး ဂုၤလီၢ်ခံန့ၢ်ဝဲန့ၣ် စံးဝဲန့ၣ်လီၤနီၤ. ဒ်န့ၣ်အသိးလၢအပူၤဖဲတနံၤညါနီၤ ဖဲတနံၤလါယူၤ 13 သီအနံၤန့ၣ် 6 နၣ်ရံၣ် 15 မံးနံးအဆၢကတီၢ်နီၤ ဒုၣ်ဒါသုးမီၤစိရိၤအသုးကျိၤသ့ၣ်တဖၣ်န့ၣ်နီၤ အဝဲဒၣ်ဟးထီၣ်ဝဲဒီးသုးကျိၤဟးထီၣ်နီၤ. ဘၣ်လၢသုးကျိၤဟးထီၣ်ဟူးဂဲၤဒီးဝဲခးမနီၤ တၢ်ပၢဆှၢကရူၢ်သ့ၣ်တဖၣ်လဲၤနုာ်လီၤ ခးဝဲဒၣ်ဒီးနီၤ အဝဲဒၣ်ဟဲ အဝဲသ့ၣ်န့ၣ် မီၤစိရိၤသုးကျိၤန့ၣ် ဟဲထီၣ်တုၤဝဲဒၣ်လၢ PDF အိၣ်တၢ်လီၢ်မနီၤ အိၣ်တၢ်လီၢ်လၢအက့စခါ လၢအအိၣ်ခိးတၢ်ဘံၣ်တၢ်ဘၢလီၢ် တမ့ၢ်လၢစခါဖးဒိၣ်ဘၣ်နီၤ. တၢ်လီၢ်တတီၤန့ၣ် ဟဲတုၤဝဲဘျီဒီး PDF ဖိသ့ၣ်တဖၣ်န့ၣ် ဂုာ်စံၣ်တၢ်ကွံာ်မနီၤ. အဒုၣ်ဒါသုးမီၤစိရိၤနီၣ်ဂံၢ်ဒီဒီဟဲထီၣ်အါက့ၤန့ၣ် လၢကယၤဘျီ ကန့ၣ်အဃိန့ၣ် အဝဲတၢ်လဲၤနုာ်တဒွဲၣ်အူကွံာ်ဝဲဒၣ်တဲ PDF ဖိအသုးကလၢၤဖိတဖျၢၣ်မနီၤ အဝဲန့ၣ်ပာ်ဖျါဒၣ်လီၤနီၤ. ကန့ၣ်အသိးန့ၣ် တၢ်ဒုးစဲးကဲထီၣ်ဖဲလီၢ်ကဝီၤန့ၣ် အိၣ်ဒီးခံသီလံနီၤတဲဒၣ်. တၢ်ဒုးဆူၣ်ဝဲယဲနီၤ လၢပကိရိမးအဆၢနီၤ. ပကိရိမးအဆၢန့ၣ် အိၣ်ဝဲလၢသုးက့ခံလီၢ်ကဝီၤယဲမနီၤပဒၣ်နီၤ. ကန့ၣ်အသိးတၢ်ကစီၣ်န့ၣ် တၢ်ဒုးကစီၣ်န့ၣ် ထံၣ်ဘၣ်ယၤဖဲပကိရိမး အဝဲဒၣ်ဘၣ်ဃးဘၣ်ဘျးဒီး ပဝဲဒၣ်တၢ်ပီၣ်သူၣ်လံတၢ်ပၢပြးလီၢ်ကဝီၤမနီၤ. မ့ၢ်တၢ်ဒုးလၢအဂၤန့ၣ် အိၣ်ဒၣ်ဃီနီၤ လၢစကဲမကွ့န့ၣ် ယထံၣ်ဘၣ်တၢ်ကစီၣ်န့ၣ် လၢနပၤန့ၣ် မၤမူနီၢ်လီၤနီၤ. သ့န့ၢ်ဝဲဒုၣ်ဒါသုးမီၤစိရိၤသုးကျိၤ သုးကျိၤထီၣ်န့ၣ် ခးဝဲဒၣ်သံ လွံၢ်ဂၤယဲၢ်ဂၤ ဂၤလၢဆံနီၤ တၢ်ကစီၣ်ပာ်ဖျါန့ၣ် လီၤဝဲဒၣ်ဂီၤမတၤ အနီၢ်ကီၢ်လီၤနီၤ. အတခါမ့ၢ်လၢပကိရိမးဝဲဒၣ်တၢ်ကစီၣ်မနီၤ. ဆၢကတီၢ်ခဲအံၤန့ၣ် ဖဲကၠိပ့ၤကီၢ်ကီၢ်ဆၣ်ကိးပူၤန့ၣ် ပကိရိမးအဆၢန့ၣ်မး ဒုၣ်ဒါသုးမီၤစိရိၤဝဲတၢ်ပၢဆှၢကရူၢ်တပၤန့ၣ် ခံခီခံကပၤန့ၣ် သုးတၢ်အိၣ်သးန့ၣ် တၢ်ဖ့ၣ်ဆၢအိၣ်ဒၣ်န့ၣ်နီၤ တၢ်ဒုးန့ၣ်ကစဲးကဲထီၣ်ဝဲဒၣ် အဆံးမယ့အိၣ်ဒၣ်န့ၣ်နီၤ ပာ်ဖျါဝဲဒၣ်န့ၣ်လီၤနီၤ. ဒီးယကစးတဲဘၣ် တဲပၠးဒီးလၢ ပကိလီၤ ယကတဲလၢလွဲၢ်ကီၢ်နီၤ. လွဲၢ်ကီၢ်န့ၣ် တၢ်ဒုးအိၣ်ကဲနီၤ. တၢ်ဖဲလွဲၢ်ကီၢ်အဝ့ၢ်န့ၣ် ဖဲစဲမုၢ်စိအဂီၤထံးမးနီၤ တၢ်ဒုးစဲးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်နီၤ တၢ်ကစီၣ်ပာ်ဖျါနီၤ. ခီဖျိတၢ်ဒုးကဲထီၣ်န့ၣ် ကဲထီၣ်တဘျုးသီလံနီၤ တမ့ၢ်လၢကဲထီၣ်တနံၤညါဘၣ်နီၤ. ကရံၣ်နံၤကီၢ်စဲၣ်ဖဲလွဲၢ်ကီၢ်အဝ့ၢ်နီၤ ဖဲစဲမုၢ်စိအဂီၤထံး ဖဲစဲးဖီကဟၣ်ဝဲၤလီၢ်ခိၣ်သ့ၣ်တၢ်လီၢ်တတီၤမးနီၤ တၢ်ဒုးစဲးကဲထီၣ်ဝဲဆူၣ်ဆူၣ်ကလဲာ်အိၣ်ဒၣ်န့ၣ်နီၤ လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လၢအပူၤကွံာ်လါယူၤ 9 သီနီၤ ဖဲစဲမုၢ်စိအဂီၤထံးန့ၣ် ဖဲလဲၤတွဲသဝီ, ကိသးသဝီဒီး ထံရံၣ်သဝီဒီး ကယါသးယၤသဝီသ့ၣ်တဖၣ်န့ၣ်နီၤ ဒုၣ်ဒါသုးမီၤစိရိၤန့ၣ် ဒ်သိးကန့ၢ်ဘၣ်က့ၤဝဲဒၣ်လီၢ်ကဝီၤတၢ်ဒိၣ်စိအဂီၢ်န့ၣ်ဒီး ဂုာ်ကျဲးစၢးဟဲထီၣ်ဝဲဒၣ်အဃိန့ၣ် တၢ်ဘၣ်တိၢ်သဂၢၢ်လိာ်သးအိၣ်ဝဲဒၣ်န့ၣ် ပာ်ဖျါန့ၣ်လီၤ. တၢ်တိၢ်သဂၢၢ်လိာ်သး တၢ်ခးလိာ်သးအံၤန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံတၢ်ပှၢ်ထီၣ်ဖံးအိၣ်ထီၣ်ဃီနီၤ. လၢပဝဲဒၣ်တၢ်ပၢဆှၢကရူၢ်ကရၢပှၤနာ်က့န့ၣ် တၢ်ဘၣ်ဒိဘၣ်ထံးအိၣ်စ့ၢ်ကီးလီၤနီၤ. ဖဲမဟါမုၢ်ဟါလီၤအဆၢကတီၢ်န့ၣ် တၢ်ဒုးဆူၣ်ဝဲဒၣ် ဆူၣ်ဆူၣ်ကလဲာ်လီၤနီၤ တၢ်ဒုးဆူၣ်ဝဲဒၣ် ဒုၣ်ဒါသုးမီၤစိရိၤသုးကျိၤသ့ၣ်တဖၣ်န့ၣ် အတၢ်ပညိၣ်န့ၣ် ကအိၣ် အဝဲဒၣ်ကအိၣ်လၢမိၢ်ဘဲနီၤ, တဘျီခါ မိၢ်ဘဲဒီးလွဲၢ်ကီၢ်ကျဲအကျိၤနီၤ, ကန့ၣ်အဃိန့ၣ် မိၢ်ဘဲဒီးလွဲၢ်ကီၢ်ကျဲန့ၣ်နီၤ, အဝဲဒၣ်အဆိကတၢၢ်န့ၣ် အဝဲဒၣ်အဲၣ်ဒိးဝဲလၢကပၢဒိၣ်စိဂ့ၤဝဲမးနီၤ, အတၢ်ပညိၣ်အိၣ်ကန့ၣ်လီၤနီၤ. ဒီးမိၢ်ဘဲဒီးလွဲၢ်ကီၢ်ဝ့ၢ်သ့ၣ်တဖၣ်န့ၣ် အသုးကျိၤန့ၣ် သုးကျိၤခံကျိၤန့ၣ်မးနီၤ, ကအဲၣ်ဒိး ကဟဲနုာ်လီၤဝဲဒၣ်ကဝဲဒၣ်ကဖီၣ်လိာ်အစုမးနီၤ. ခီပညီအသုးကျိၤန့ၣ် အိၣ်လၢလွဲၢ်ကီၢ်တပၤတကျိၤဒီးမိၢ်ဘဲတပၤတကျိၤနီၤ. လၢလါယူၤ 27 ထီၣ်အံၤမးနီၤ, ဖဲမိၢ်ဘဲဝ့ၢ်န့ၣ်နီၤ, ဒုၣ်ဒါသုးမီၤစိရိၤန့ၣ် လၢမိၢ်ဘဲဝ့ၢ်တကပၤ ဒုၣ်ဒါသုးမီၤစိရိၤန့ၣ် အဝဲ ကနုာ်လီၤဝဲလၢဖဲခိၣ်နီၤ. ကနုာ်လၢဖဲခိၣ်အဃိန့ၣ်နီၤ, မ့ၢ်ဝဲဒၣ်လၢပဝဲဒၣ်ကမျၢၢ်တၢ်ဒိးသမူသ့ၣ်တဖၣ်ဒီး အဝဲဒၣ်ကနံၤသမူသ့ၣ်တဖၣ်န့ၣ်ယါ, တၢ် KNDF လၢအဝဲဒၣ်ကနံၤသုးမုၢ်ဒိၣ်လၢအသုးရ့ၣ်သၢန့ၣ် ပာ်ပာ်ဖှိၣ်ခးဝဲဒၣ်ဒုၣ်ဒါသုးမီၤစိရိၤအဃိန့ၣ်နီၤ, ခးလီၤ တၢ်ဒုးကဲထီၣ်အဃိန့ၣ် ခးလီၤတဲာ်ဝဲဒၣ်ဒုၣ်ဒါသုးမီၤစိရိၤအ drone တဘ့ၣ်န့ၣ်နီၤ, PDF ပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဝဲန့ၣ်လီၤနီၤ. ဒ်န့ၣ်အသိးဒီး ဖဲမိၢ်ဘဲဒုၣ်ဒါသုးမီၤစိရိၤအိၣ်ဆီလီၤအသး ခီၣ်သုးရ့ၣ် 422 အသုးရ့ၣ်နီၤ, ဒီးလၢမိၢ်ဘဲဝ့ၢ်ကိးပူၤန့ၣ်နီၤ, အကဟဲနုာ်လီၤဝဲဒၣ်လၢမိၢ်ဘဲဝ့ၢ်ကိးပူၤလီၤဒီး က့ၤဆူလွဲၢ်ကီၢ်တကပၤမးနီၤ. ကန့ၣ်အသိးန့ၣ် အဝဲသ့ၣ်န့ၣ် ဟူးဂဲၤဖဲန့ၣ် အသုးကျိၤဟဲလီၤဝဲဒၣ် လၢအပူၤတ့ၢ်ကွံာ်လၢလါမ့ၤဒုတိယ လါမ့ၤလၢ 27 ခါနီၤ, အိၣ်လၢစံၣ်စဲးဝ့ၢ်တကပၤန့ၣ် ဟဲနုာ်လီၤလၢကရံၣ်နံၤကီၢ်စဲၣ်နီၤ, ဖဲလွဲၢ်ကီၢ်ဝ့ၢ်ကိးပူၤန့ၣ် မၤအါထီၣ်ဝဲအသုးဂံၢ်ဘါန့ၣ် အိၣ်ဝဲဒၣ်ပှၤ 500 နီၤ, အသုးကျိၤနုာ်လီၤပှၤနီၣ်ဂံၢ်ထီၣ်ဒီး 500 န့ၣ်နီၤ, ဟဲအသုးကျိၤဟဲဝဲန့ၣ်လီၤနီၤ. ဘၣ်နာ်က့အသုးကျိၤန့ၣ် ကဟဲတၢ်ပညိၣ်ဝဲလၢကဟဲလွဲၢ်ကီၢ်မိၢ်ဘဲနီၤ စံၣ်စဲးနီၤ, ဖဲ အဝဲဒၣ်ကျဲဖးဒ့သ့ၣ်တဖၣ်မးနီၤ, အဝဲဒၣ်အိၣ်ဆီလီၤသးတၢ်လီၢ်ဖဲန့ၣ်နီၤ. ဖဲလါယူၤထီၣ်ဝဲဒၣ်တခိၣ်တၢတနွံန့ၣ် KNDF လၢကရံၣ်နံၤသုးမုၢ်ဒိၣ်သ့ၣ်တဖၣ် ကရံၣ်နံၤတၢ်ဒီသဒၢသုးမုၢ်ဒိၣ်နီၤ, ပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါ sorry လၢအပူၤကွံာ်မဟါတနံၤနီၤ, ယမၤန့ၢ်နီၤ, လၢအပူၤကွံာ်မဟါတနံၤန့ၣ်ဒီး ဖဲလါနိၣ်ဝ့ဘၢၣ်ထီၣ် 11 သီဆၢကတီၢ်န့ၣ် ကရံၣ်နံၤကီၢ်စဲၣ်ကိးတမၤဝဲတၢ်ထီၣ်ဒုးလၢ operation တၢလွံၢ်ဖျၢၣ်မးနီၤ, ဝံၤအလီၢ်ခံန့ၣ်နီၤ, လၢကီၢ်စဲၣ်အကိးပူၤ လၢကီၢ်စဲၣ်အဃိာ်အဃၢၤမး ခီပညီကီၢ်စဲၣ် ကရံၣ်နံၤကီၢ်စဲၣ်အချၢဃံလၢ စံၣ်စဲးသ့ၣ်တဖၣ် စံၣ်စဲးန့ၣ်ကဲဝဲလၢ ယိၤရိၣ်ကီၢ်စဲၣ်နီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် ဟူးဂဲၤဝဲဒၣ် ခါန့ၣ် ကဟဲက့ၤနုာ်လီၤဝဲဒၣ်လၢအလွဲၢ်ကီၢ်ဝ့ၢ်ပူၤနီၤ, တၢ်လီၢ်လၢအရှုံးဝဲသ့ၣ်တဖၣ်န့ၣ် ဒ်သိးကထီၣ်မၤန့ၢ်က့ၤဝဲန့ၣ် ဟူးဂဲၤဝဲတခိၣ်တၢတဘျီခဲအံၤလီၤနီၤ. လၢအပူၤတ့ၢ်န့ၣ် သုးကျိၤန့ၣ် ဟူးဂဲၤတန့ၢ်ဘၣ်နီၤ, ဟဲဖဲလဲၣ်တတီၤန့ၣ် ပှၤခးပျိးလီၤနီၤ. ခါအံၤမၤဒီး နီၣ်ဂံၢ်ထီၣ်ဒီးဟဲဖးအါက့ၤန့ၣ် ပှၤ 500 ညါက့ၤနီၤ တဲဝဲဒၣ် ပှဲၤသိးဝဲလၢ အောင်ဇေယျစစ်ကြောင်း လၢဟဲထီၣ်ဝဲလၢတီနီၢ် အဝဲဒၣ်ကစၢၢ်ထီၣ်ခိၣ်က့ၤနီၤ, အတၢ်န့ၣ် 500 က့ၤ, မ့မ့ၢ်လၢလါၡိရိၤပၤန့ၣ် အတၢ်လဲၤထီၣ်အါနီၤ 1500 ပာ်ဖျါနီၤ. ဒုၣ်ဒါသုးမီၤစိရိၤန့ၣ် ဟူးဂဲၤဝဲဒၣ် အ ခရီကွဲးန့ၣ် တၢ်လဲၤဒီးတဃုာ်တဃုာ်က့ၤနီၤ, လၢကရံၣ်နံၤကီၢ်ပၤနာ်က့ ကက့ၤထီၣ်သ့က့ၤဒၣ်ဝဲဒၣ် အတၢ်လီၢ်တကျဲလၢအရှုံးသ့ၣ်တဖၣ်နီၤ, ဒီးလွဲၢ်ကီၢ်ဝ့ၢ်န့ၣ်ဒီး ပှၤထီၣ်သ့န့ၣ်န့ၣ်ဒ်ယဲမးနီၤ. မ့ၢ်လၢကရံၣ်နံၤကီၢ်စဲၣ်တၢ်ကစီၣ် တၢ်ဒုးကစီၣ်ပာ်ဖျါနီၤ. ဘျီယကစးတဲဒၣ်လၢလါၡိတကပၤဒီး လၢယိၤရိၣ်ကလံၤစိးနီၤ, တၢ်ကစီၣ်န့ၣ် အိၣ်ဝဲတၢ်သ့ၣ်တဖၣ်န့ၣ်လီၤ စိတ်ဝင်စား ယတဲပၠးမူသရၣ်သမါလီၤနီၤ. ဖဲလါၡိအဝ့ၢ်နီၤ, ကျဲဟဲနုာ်လီၤသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် ခူၣ်တဲာ်ဝဲဒၣ်ဒီး အဝဲဒၣ် မဲၢ်ခိမးနီၤ, ဒ်ဘၣ်ယိၣ်ဝဲလၢ အဝဲဒၣ် ပှၤကဟဲနုာ်လီၤခးဝဲဒၣ် ပှၤကဟဲနုာ်လီၤသဲဝဲဒၣ်လါၡိဝ့ၢ်န့ၣ်မးနီၤ, အဝဲသ့ၣ်တၢ်န့ၣ် ပျံၤတၢ်ဖုးတၢ် တၢ်ကစီၣ်ပာ်ဖျါဝဲနီၤ. ယိၤဒိၣ်ကီၢ်စဲၣ်နီၤ ဖဲလါၡိအဝ့ၢ်နီၤ ကျဲနုာ်လီၤသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် ကျဲသ့ၣ်တဖၣ်န့ၣ် ခူၣ်တဲာ်ဝဲဒၣ်ဒီး မဲၢ်ခိမးနီၤ, အိၣ်ဝဲဒၣ်န့ၣ်နီၤ, ပျံၤဝဲဒၣ်လၢပှၤကဟဲခးအီၤမးနီၤ, မ့ၢ်ဝဲဒၣ်လၢ TNLA သုးမုၢ်ဒိၣ် ပှၤကတိၤတၢ်ပၢ တၢ်ကစီၣ်ပကမူထီၣ်ခိၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါနီၤ လါယူၤ 13 သီအနံၤနီၤ ဒုၣ်ဒါသုးမီၤစိရိၤအိၣ် ဖဲလါၡိဝ့ၢ်ကျဲနုာ်လီၤသ့ၣ်တဖၣ်န့ၣ် တၢ်လီၢ်သၢတီၤနီၤ ခူၣ်တဲာ်ဝဲဒၣ်ဒီး မဲၢ်ခိန့ၣ်လီၤနီၤ. တၢ်လီၢ်သၢတီၤန့ၣ် မ့ၢ်ဝဲဒၣ်ကျဲန့ၣ်ဒၣ် လါၡိဒီးမါယီၤနီၤ, ဒီးလၢ ဟုံယွၤဒီးနၢ်ဖၣ်, ဟုံယွၤနၢ်ဖၣ်ယွၤဒီးဝဲဒၣ် မၤနၢၤယွၤကျဲသ့ၣ်တဖၣ်န့ၣ်လီၤနီၤ. ခိၣ်တဲဝဲဒၣ်မဲၢ်ခိဒီး နခိၣ်တဲမဲၢ်ခိလီၤန့ၣ် လဲၤက့ၤသ့က့ၤသ့လၢၤဘၣ်နီၤ ကမျၢၢ်ထံဖိကီၢ်ဖိန့ၣ်, ကန့ၣ်အဃိန့ၣ်လၢန့ၣ် သုးထီၣ်ဟူထၣ်အိၣ်တပှၢ်တၢၢ်နီၤ, တယံာ်လၢၤဘၣ်ဒီး ကနၢ်ဟူဘၣ်တၢ်ဒုးကစီၣ်ဒၣ်လၢကယိဒိၣ်ကလံၤစိးနီၤ. ဒုၣ်ဒါသုးမီၤစိရိၤန့ၣ်လၢပှၤစးထီၣ်မၤဝဲဒၣ် operation လၢ 1027 operation န့ၣ်မ့ၢ်နီၤ, အဝဲသ့ၣ်တဖၣ်န့ၣ် ဆူဝဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် ဒ်သိးခါန့ၣ် ကန့ၢ်က့ၤဝဲန့ၣ် ဂုာ်ကျဲးစၢးလၢကလဲၤထီၣ်ဒုးဝဲက့ၤနီၤ, ဒီးအဝ့ၢ်လၢလါၡိသ့ၣ်တဖၣ်န့ၣ် သုပှၤဟဲဒုးအီၤတန့ၢ်ဘၣ်န့ၣ်ညါ, အိၣ် ready ဘၣ်အသး, အိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒ်န့ၣ်အသိးလၢအပူၤကွံာ်မဟါလါယူၤ 12 သီန့ၣ် ဖဲသံၣ်ဘီကီၢ်ဆၣ် လၢကိစၣ်လ့ၣ်သဝီနီၤ သံၣ်ဘီနါမတူၢ်ကျဲနာ်က့ အခိၣ်တဲဖဲန့ၣ်မ့ၢ်နီၤ, တၢ်ကစီၣ်န့ၣ် ပတဲပၠးလၢမုၢ်ဂီၤလံနီၤ, ခိၣ်တဲဝဲကျဲဖဲန့ၣ်တတီၤက့နီၤ. ဒီးဒုၣ်ဒါသုးမီၤစိရိၤတၢ်ဖံးတၢ်မၤသ့ၣ်တဖၣ်န့ၣ် တၢ်ပညိၣ်န့ၣ်လၢ ကတြီတံာ်တာ်ဝဲဒၣ်တၢ်ပၢဆှၢကရူၢ်ကရၢဖိနီၤ, ဒ်သိးလဲၤတသ့က့ၤတသ့ဘၣ်, ဘၣ်ဆၣ်နာ်က့န့ၣ် လဲၤဘၣ်ဒိဘၣ်ထံးအါဝဲလၢကမျၢၢ်ထံဖိကီၢ်ဖိလဲၤတၢ်က့ၤတၢ်နီၤ, အတၢ်ကီတၢ်ခဲအိၣ်ဝဲဒၣ်န့ၣ် သ့ၣ်ညါပလဲၣ်နီၤ. ဒီးလၢတၢ်ဖိတၢ်လံၤလၢပှၤဆှၢလၢကါသ့ၣ်တဖၣ်န့ၣ် ခါန့ၣ် အိၣ်ပတုာ်အသးမ့ၢ်နီၤ. ဒီးကါကျဲမ့ၢ်တဲာ်လီၤန့ၣ် နကဆှၢတၢ်ဖိလံၤသ့လၢၤမ့ၢ်နီၤ, ဝ့ၢ်တဝ့ၢ်တဖျၢၣ်တဖျၢၣ်န့ၣ် ကဆှၢတၢ်အီၣ်တၢ်အီနီၤ, ကစံးစ့စ့မုၢ်နီၤ, တၢ်ဖိတၢ်လံၤလၢ ပှၤကူၣ်လဲၤမၤကၤသ့ၣ်တဖၣ်န့ၣ် လဲၤတသ့လၢၤဘၣ်အိၣ်ဝဲဒၣ်န့ၣ်, မ့ၢ်လၢ PSLF TNLA တၢ်ကစီၣ်ဝဲၤကျိၤသန့မူဒါခိၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လၢလါၡိတကပၤနီၤ ဒုၣ်ဒါသုးမီၤစိရိၤပျံၤတၢ်ဖံးတၢ်လဲၤကၠီလဲၣ်နီၤ, နာ်က့ပျံၤတၢ်ဖံးတၢ်နာ်က့ အတၢ်ကူၣ်န့ၣ် အတၢ်ပညိၣ်န့ၣ်အိၣ်နီၤ မ့ၢ် online နီၤ, အဝဲဒၣ်အတၢ်ပညိၣ်အိၣ်လၢ လၢကထီၣ်သ့န့ၢ်က့ၤဝဲဒၣ်တၢ်လီၢ်တၢ်ကျဲလၢပှၤသ့န့ၢ်က့ၤဝဲဝံၤအလီၢ်ခံမ့ၢ်နီၤ, လၢယိၤဒိၣ်ကလံၤစိးတပၤန့ၣ်ဧါ, ခူဝ့ၢ်သ့ၣ်တဖၣ်န့ၣ်ဒီး အဝဲဒၣ်အသုးကျဲၤသ့ၣ်တဖၣ်န့ၣ် အတၢ်ပညိၣ်ဒီးကထီၣ်ကထီၣ်ဝဲမး, နာ်က့အသုးနီၣ်ဂံၢ်အိၣ်လီၤ 1500 ဒ်ထီၣ်န့ၣ်မး လၢပူၤဒ့ကွံာ်န့ၣ် ပာ်လီၤတၢ်စုကဝဲၤပှၤ 4000 ညါနီၤ, ပှၤ 4000 မးခီၣ်ဝဲတန့ၣ်ခဲန့ၣ် ကထီၣ်လီၤပှၤ 1500 ဒ်ပခးနၤလၢစဘဲစဘဲလီၤနီၤ, နအိၣ်လၢတၢ်လီၢ်တၢ်ကျဲလၢစခါပူၤဘၣ်န့ၣ်ဘၣ်န့ၣ် ပှၤအိၣ်လၢ 1000 2000 4000 န့ၣ် ပှၤထီၣ်ခးနၤဘၣ်န့ၣ် စံၣ်ဘျုးဒ် မ့ၢ်နဟဲလီၤလၢ 1500 လီၤဒီး ပှၤဒၣ်တပျံၤနၤဘၣ်နီၤ. အဝဲန့ၣ်တဲဒၣ်သး တကပၤန့ၣ် ကအါကိးဝဲတရူးယိာ်နီၤ, အါကိးဝဲတရူးမ့ၢ်တရူးကဲန့ၣ်ကၠီတလိၣ်ပၢ်နီၤ, မ့ၢ်ဝဲပှၤသ့ၣ်တဖၣ်န့ၣ် မၤက့ၤတၢ်ဃူတၢ်ဖိးမးနီၤ, တၢ်ကစီၣ်ဘၣ်လၢတၢ်ဃူတၢ်ဖိးန့ၣ် တၢ်ကစီၣ်ဟးထီၣ်နီၤ, ဟးထီၣ်ဒီးလံနီၤ. လၢရခၢၣ်ကီၢ်တပၤနာ်က့န့ၣ် ရခၢၣ်န့ၣ် ဘၣ်တၢ်အိၣ်ခံဖုန့ၣ် ကိးလၢ ULA နီၤ, ULA န့ၣ် ကဲဝဲဒၣ်လၢ နိုင်ငံရေးအ party နီၤ, အဝဲနာ်က့န့ၣ် မၤသကိးထီၣ်တၢ်ဒီးဝဲဒၣ်မ့ၢ်အီၤလဲၣ်နီၤ, ကတိၤထီၣ်တၢ်ကတိၤလၢ ကတိၤတၢ်မုာ်တၢ်ခုၣ်မးနီၤ, NCA တၢ်ဖံးတၢ်မၤန့ၣ် အကစးထီၣ်ဝဲဒၣ် ကမၤထီၣ်ဝဲနီၤ, တၢ်မၤလၢယိၤဒိၣ်ကလံၤ, ယိၤဒိၣ်ကလံၤစိးဘၣ် ယိၤဒိၣ်မုၢ်ထီၣ်မးနီၤ, ကၠီၣ်စူၤတပၤန့ၣ် အတတဲတၢ်နီတမံၤဘၣ်နီၤ, အပူၤတ့ၢ်ဝဲန့ၣ် မ့ၢ်မၤ NCA န့ၣ် အလဲၤညီမးနီၤ, ဝးသ့ၣ်တဖၣ်န့ၣ် ခါန့ၣ် အဝဲသ့ၣ်န့ၣ် ဘှ့ၣ်ပြံဒီးနီၤ, အဝဲဒၣ် NCA တၢ်ကတိၤန့ၣ် တကတိၤဘၣ်, ခါန့ၣ်အိၣ်ဒီးလၢရခၢၣ်ဘၣ်ဒီး ရခၢၣ်ဒီးဒုးဒၣ်လဲၤလူၤလၢပကတိၤဒီးတၢ်မုာ်တၢ်ခုၣ်အိၣ်တပၤဒီး, ဒီးလၢပဝဲဒၣ် NCA လၢ ကညီကီၢ်စဲၣ်တပၤနာ်က့ တသီၣ်တသဲနီတမံၤဘၣ်နီၤ, ကညီကီၢ်စဲၣ်ဘၣ်ဒီး အိၣ်ဝဲဒၣ် KNU KLA PC တဖုနီၤ, ဒီး DKBA တဖု ဒီး BGF, BGF န့ၣ်ကပာ်ဃုာ်ဧါ, လၢပူၤတ့ၢ်ကွံာ်န့ၣ် BGF ဝဲဒၣ် ထုးဖးဝံသးလၢမးနီၤ, နာ်က့ မ့ၢ်အီၤလဲၣ်မ့ၢ်ကိးဒီး NCA တၢ်မုာ်တၢ်ခုၣ်ဒီးမ့ၢ်ကလဲၤဒီး ပနၢ်တပၢၢ်ဘၣ်နီၤ, အဝဲန့ၣ်တၢ်ကစီၣ်န့ၣ်ပာ်ဖျါယၤန့ၣ် အိၣ်ယၤန့ၣ်တနီၤနီၤ, တၢ်ကစီၣ်န့ၣ် ဝဲဒၣ်ဘၣ်လၢ နိုင်ငံရေး တၢ်ကစီၣ်ဂ့ၤနီၤ, အဝဲဒၣ်သုးဂ့ၢ်ဝီတၢ်ကစီၣ်နာ်က့န့ၣ် ဆူးပှၤပြးလီၤခဲနီၤ, ဒီးလၢပဝဲဒၣ် ကညီကီၢ်စဲၣ်တပၤန့ၣ် ဘၣ်ဃးလၢ သုးဂ့ၢ်ဝီတၢ်ကစီၣ်နာ်က့န့ၣ် KIC တဲလီၤဝဲန့ၣ် ပနၢ်ဟူဘၣ်နီၤ, ပှၤလၢကွၢ်တၢ်ကစီၣ် KIC တၢ်ကစီၣ် ပကနၢ်ဟူဘၣ်လံ. အဝဲဒၣ်ပဒိၣ်စီၤကျၢၤစ့န့ၣ် ပှၤသံကွၢ်န့ၣ်တဲမးနီၤ, တဲဝဲဒၣ်ခဲအံၤန့ၣ် မၠၣ်ဝတံၤဝ့ၢ်န့ၣ် ပကထီၣ်သ့န့ၢ်က့ၤအဂီၢ်မးနီၤ, ပကတဲသကိးတၢ်ဒီးအဝဲဒၣ် BGF မးနီၤ, တၢ်လၢ BGF န့ၣ် မ့ၢ်ဒၣ်ပှၤကညီကဲန့ၣ်အဃိန့ၣ် ပကတဲလိာ်သးတၢ်န့ၣ် နၢ်ပၢၢ်လိာ်သးသ့မးတဲဒၣ်, အဝဲတဲဝဲန့ၣ် တၢ်ကစီၣ်ဟးထီၣ်ကဲနီၤ, တၢ်မၤအဘၣ် interview မးနီၤ တဲဝဲန့ၣ်, ကျဲဒီး BGF မ့ၢ်န့ၢ်နီၢ်ကီၢ်ဒီး မၠၣ်ဝတံၤထီၣ်သ့န့ၣ် အပူၤတ့ၢ်မၤနၤထီၣ်သ့န့ၣ်လံနီၤ, တၢ် BGF ကွၢ် အလဲၤအိၣ်ဂ့ၤလၢမ့ၢ်လၢတပၤလီၤ နမၤတၢ်သ့လၢယဲလဲၣ်နီၤ, နမ့ၢ်မၤဒီး ကဒဲကဒဲဒီး ဘၣ်ခးသံလိာ်သးဒီး တၢ်မၤဝဲခဲအံၤတဘျီန့ၣ် ကတဲသးတၢ်နၢ်ပၢၢ်ဒီး မ့ၢ်ခးလီၤ BGF မ့ၢ်မုာ် ဂုၤန့ၢ်ဝဲ ပျဲန့ၢ်ကျဲမးနီၤ, မ့ၢ်ပျဲန့ၢ်ကျဲဒီး ထီၣ်သ့န့ၣ်မးနီၤ, ဘၣ်မနုၤလဲၣ် တၢ်လၢမၠၣ်ဝတံၤဝ့ၢ်နာ်က့န့ၣ် မ့ၢ်ဒၣ်လၢပဝဲဒၣ်ကညီကီၢ်စဲၣ်ပူၤန့ၣ် တၢ်လီၢ်ယ့ကံဝဲဒၣ်တတီၤအဃိန့ၣ် ပဝဲဒၣ်ကညီဖိသ့ၣ်တဖၣ်န့ၣ် ကရၢပကဘၣ်န့ၢ်က့ၤပခူဝ့ၢ်န့ၣ် ဘၣ်ဆီလီၤသးမးနီၤ, ပမ့ၢ်ဆီလီၤသးထံဆၢကီၢ်ဆၢဒီး တၢ်ကူၣ်လဲၤမၤကၤဒီး တၢ်ခဲလၢာ်ကဟဲနုာ်လီၤလၢဝဲဒၣ် ပကညီဖိအိၣ်မးနီၤ, အဝဲတဲဝဲန့ၣ် ပှၤလၢကနၣ်ဝဲဒၣ် KIC တၢ်ကစီၣ်လၢ interview ဒီး ကနၣ်ဘၣ်လံမးနီၤ, နၢ်ဝဲန့ၣ်တက့ၢ်ဒီး အဝဲဒၣ် တၢ်ကစီၣ်သ့ၣ်တဖၣ်န့ၣ် အဝဲဒၣ်အလီၤဂာ်လိာ်သးမးနီၤ, ယိၤဒိၣ်ကလံၤစိးတၢ်ကစီၣ်ထီၣ်ဟူးထီၣ်ဂဲၤနီၤ, ဒီးလၢအဝဲဒၣ် ရခၢၣ်ကီၢ်စဲၣ်ဘၣ်ဃးလၢ ULA အဝဲဒၣ် နိုင်ငံရေး party တဖုန့ၣ် ကတဲသကိးဒီး မင်းအောင်လှိုင် က့ၤ လၢအခီဒီး အဝဲဒၣ်ကညီဃီမ့ၢ်ကတဲသကိးတၢ်လၢ BGF လီၤမးနီၤ, ဒီးပကဒုးန့ၢ်က့ၤအဝဲဒၣ်မၠၣ်ဝတံၤအဝ့ၢ်န့ၣ် တၢ်ကစီၣ်အိၣ်လံကနၤ, နလၢကယဲၢ်ကလံၤစိးဘၣ်တၢ်ဒုးမ့ၢ်ကဲထီၣ်ဒီး ဝဲဒၣ်လၢကညီကီၢ်ပၤဒီး ကကိညါလၢပဂီၢ်ကမးနီၤ. နဒုၣ်ဒါသုးမီၤစိရိၤန့ၣ် အသုးအစစ်ကူန့ၣ်တဟဲဘၣ်န့ၣ်, အစစ်ကူန့ၣ်ဟဲမးနီၤ ပူၤဒ့ကွံာ်လၢယိၤဒိၣ်ကလံၤစိးဝဲဒၣ် တၢ်မၤငါငါန့ၣ် အိၣ်လၢယိၤဒိၣ်ကလံၤစိးန့ၣ်ဧါ, ဟဲထီၣ်ဝဲဒၣ် ဖဲတီနီၣ် ပှၤတီခိၣ်ရိၣ်မဲ တၢ်မၤငါငါမးနီၤ, တၢ်မၤငါငါလ့လ့ဒီးတၢ်မၤ န့ၢ်န့ၢ်ဧါ, လ့လ့န့ၢ်န့ၢ်ဒီးငါငါနီၤ, နီၢ်ကီၢ်န့ၣ် သုးနီၣ်ဂံၢ်အါကတၢၢ်န့ၣ် လၢတၢ်မၤငါငါနီၤ, လၢအဝဲဒၣ်ပာ်လီၤတၢ်စုကဝဲၤလၢ ယိၤဒိၣ်ကလံၤစိးသ့ၣ်တဖၣ်န့ၣ် ပှၤဆှၢလီၤက့ၤန့ၣ် အဝဲဒၣ် ပှၤလဲၤတီနီၤ ယိၤကဘီယူၤမး တၢ်ကစီၣ်ဖျါနီၤ, အိၣ်လၢတဲ ယိၤဒိၣ်ကလံၤစိး ယိၤဒိၣ်လၢလါၡိပၤန့ၣ်နီၤ, လၢနပၤ အဝဲဒၣ်ပဟဲတီန့ၢ်ဒီးကဘီယူၤလီၤ ပှၤဆှၢ ပဟဲပာ်လီၤလၢတဲ မီၣ်လမၠဲၣ်လဲၣ် ရှဲဒီးတၢ်စံးထီၣ်နၢ်ကၠီလီၤ, ဒီး ပှၤကညီ 405 ဂၤန့ၣ် တီလၢကဘီယူၤဒီးကဘၣ်ဘျုးခီနီၤ, နမ့ၢ်ကျိချံပှၤသၣ်ဘၣ်တဲတီဘၣ်နီၤ ကျိချံပှၤသၣ်န့ၣ် ကယံၤဝဲလၢရှဲဒီးတၢ်စံးထီၣ်နၢ်ကၠီမးနီၤ, တၢ်လၢအသုးရ့ၣ်ဝဲဒီးခိၣ်သ့ၣ်န့ၣ် တၢ်စုကဝဲၤကျိချံပှၤသၣ်န့ၣ် အိၣ်လၢပှဲၤမးနီၤ, အဝဲဒၣ်န့ၣ် တၢ်မၤယဲၢ်ယဲၢ်န့ၣ် အဝဲဒၣ်အိၣ်လၢယိၤဒိၣ်ကလံၤစိးဟဲက့ၤလီၤနီၤ, လၢန့ၣ်တၢ်ဒုးမ့ၢ်ဆူၣ်ဒီး အသုးကျိၤ အစစ်ကူလၢန့ၣ် ဟဲလီၤဝဲတန့ၢ်လၢၤဝဲလၢကညီကီၢ်စဲၣ်ဘၣ်နီၤ, ကနၣ်ဝဲ 2024 န့ၣ် အဝဲဒၣ်မ့ၢ်လၢသ့ၣ်တဖၣ်အံၤ ကဘၣ်ဃ့ၢ်ထီၣ်ဝဲလီၤမး, 2024 စစ်ခွေးထွက်ပြေးမးနီၤ, ကဘၣ်စံၣ်ထီၣ်ကွံာ်ဝဲန့ၣ် ပှၤတဝါ, နာ်က့ တၢ်အိၣ်သးန့ၣ် အဝဲသ့ၣ်နာ်က့န့ၣ် ဟူးထီၣ်ဝဲဒၣ်န့ၣ် လဲၤသဃဲၤသဃဲၤယဲနီၤ, တၢ်ကစီၣ်န့ၣ် ဒ်ပသ့ၣ်ညါဘၣ်အသိး မ့ၢ်အီၤလဲၣ်န့ၣ် ခဲန့ၣ် အ fly ဝဲ ခီပညီတၢ်ဒုးန့ၣ် က fly လၢကစၢ်မးနီၤ, ယိၤဒိၣ်ကလံၤစိးပၤန့ၣ် ကဟူးဂဲၤအီၤက့ၤ ဒီးလၢ အတၢ်န့ၣ်ခဲန့ၣ် အသၣ်ဝဲဒၣ်လၢအမၤဝဲသုးအသီသ့ၣ်တဖၣ်နီၤ, ဒီးသုးအသီသ့ၣ်တဖၣ်န့ၣ် ဘၣ်နီၤနီၤန့ၣ် အတၢ်ကဲသုးမးထီၣ်တၢ်မၤလိတဖျီ 26 သီန့ၣ် ပျဲလဲၤတၢ်မဲာ်ညါ လဲၤတၢ်မဲာ်ညါသံဘျီ သံဘျီဝဲဒၣ် ကဘၣ်ခူၣ်လီၤဝဲဒၣ် ပှၤကညီတယိၤစ့န့ၣ် ကလဲၤဝဲဒၣ် 27,000 ဒၣ် 27,000 န့ၣ် အလါလဲန့ၣ် ကန့ၢ်ဝဲဒၣ် 200,000 မးနီၤ, ပှၤကဲသုးတဂၤခဲမံၤဒၣ် ပှၤဒုၣ်ဒါသုးမီၤစိရိၤအီၣ်လါလဲခဲန့ၣ် ဖဲအ 200,000, 200,000 တၢ်ဒိးလၢက့ယိၤဒီး ခဲအံၤ 20,000 တတုၤမးနီၤ, ဃိးပီၢ် 50 ဒီး 170 ပီၢ် 170 ပီၢ်လၢက့ယိၤလီၤ. ဘၣ်ဆၣ်နာ်က့ဒီး ပှၤတယိၤစ့လၢ ပှၤကခူၣ်လီၤဘါဘၢပှၤကုၢ်ဝဲန့ၣ် ကလၢ 27,000 နီၤ, တဘျီန့ၣ် ဃ့က့ၤဝဲက့ၤလၢအဟံၣ်ဖိဃီဖိလၢအမိၢ်ပၢ်ဒံးနီၤ, တၢ်ကစီၣ်ပာ်ဖျါယဲန့ၣ်အိၣ်ခဲလၢာ်နီၤ. အဝဲအံၤန့ၣ် မ့ၢ်အီၤလၢတၢ်ကူၣ်လၢခံကတၢၢ်နီၤ, အကၠၣ်ကိးနီၤ ကလိၤစါဆဲးအသ့ၣ်ညါမးနီၤ, ပှၤကျဲလၢလါၡိတပၤန့ၣ် ကျဲမုၢ်ဖးဒိၣ်, ဟဲဝ့ကျဲဖးဒိၣ်န့ၣ် ခူၣ်တဲဝဲလၢ အဝဲဒၣ် လါၡိကျဲနုာ်လီၤန့ၣ် ကျဲသၢတီၤနီၤ ပာ်ဖျါဝဲန့ၣ်, ခူၣ်တဲဝဲကၠီနီၤ လဲၤတသ့က့ၤတသ့လၢၤဝဲန့ၣ်, ဒီးတၢ်ကစီၣ်ခဲလၢာ်န့ၣ် တဟါညါအိၣ်ပှဲၤလီၤနီၤ, စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လီၤကီ, မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.